ကဲ OK ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ပှၤမ့ၢ်ယၤဒီးတဘၣ်ဂီၢ်ဒိၣ်ဒိၣ်ဒံးဘၣ်. သနာ်က့လဲၤတၢ်မၤဝံၤဒီး ဟဲက့ၤပာ်လီၤန့ၢ်ဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်လီၤမ့ၢ်နီၤ. OK တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဘျုးခါညါမ့ၢ်နီၤ. ဒီးဒီပုၢ်ဒီဝဲၢ်အါဂၤဒီး အဲၣ်ဒိးသ့ၣ်ညါဝဲဒၣ်ဘၣ်ဃးဝဲဒၣ်လၢသ့ၣ်ငါညီဒီးတၢ်ဒုးတၢ်ပိာ်ထွဲမ့ၢ်နီၤ. ခဲဒုးတၢ်ဒုးတဝံၤဒံးဘၣ် တၢ်ဒုးတဝံၤဒံးဘၣ်အမဲာ်ညါန့ၣ် အဝဲတွံၢ်လဲၤထီၣ်သးအါထီၣ်မ့ၢ်နီၤ. ခဲခဲအံၤလၢလဲၣ်ခၣ်တီၤတကပၤမ့ၢ်ဂ့ၤ, ဒီးလၢဖလူက့ၤထီၣ်လၢဖလူက့ၤထီၣ်လၢသူမွဲခံဟီၣ်ကဝီၤသ့ၣ်တဖၣ် တၢ်ဒုးဒုးစးအီၣ်ကဲထီၣ်ဝးဝးလီၤမ့ၢ်နီၤ. အခဲအံၤလီၤဆီဒၣ်တၢ်ပှၤတၢ်ပၢၢ်ဆၢဖိ ကညီတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်မ့ၢ် တဖုဘၣ်တဖုလၢအအိၣ်ဝဲဒၣ်လၢ သူမွဲကၢၢ်ခိၣ်ခဲလၢာ်န့ၣ် အဝဲဘၣ်ကတီၤသးလံမ့ၢ်နီၤ. အဝဲတဲဒ်န့ၣ် ဒီပုၢ်ဒီဝဲၢ်ကသ့ၣ်ညါလီၤမ့ၢ်နီၤ. စးအီၣ်လၢသူမွဲထးတုၤလၢသူမွဲခံခဲလၢာ်လံမ့ၢ်နီၤ. အိၣ်ဝဲဖုလဲၣ်ဒီး ကယဲၢ်မ့ၢ် ကညီဖီၣ်စုကဝဲၤခဲလၢာ်န့ၣ် အဝဲသ့ၣ်ဘၣ်ကတီၤသးလၢလၢပှဲၤပှဲၤလံနီၤ. ဒီးတၢ်ကစီၣ်တၢတခါန့ၣ် ခဲန့ၣ် သုးမီၤစိရိၤဟ့ၣ်ပလီၢ်လီၤဝဲဒၣ်လၢ အဝဲသ့ၣ်ကမၤဝဲဒၣ်ကီၢ်ဒွဲပူၤနီၤ တၢ်ဒိးစဲးမ့ၢ်ဝံၤန့ၣ် ဖၠၣ်စိမိၤကၠိတၢ်ဒိးစဲးခီပညီန့ၣ် အဝဲမၤဝဲဒၣ် college အဝဲဒၣ်ပှၤလၢကဖံးမၤတၢ်လၢ college ပတီၢ် အကၠိတၢ်ဒိးစဲးမ့ၢ်ဝံၤန့ၣ် အဝဲသ့ၣ်ကစးထီၣ်သူဝဲဒၣ်ကလံၤသုး အဝဲကဘီယူၤတၢ်ခးလီၤတၢ်ဒိၣ်ဒိၣ်မုၢ်မုၢ်လၢကညီကီၢ်စဲၣ်ဟီၣ်ကဝီၤပူၤန့ၣ် အဝဲသ့ၣ်စးထီၣ်ကတီၤတဲပလီၢ်လီၤဝဲလံမ့ၢ်နီၤ. ဝံၤလီၤဒ်န့ၣ် ခဲအံၤန့ၣ် အဝဲအသုးလၢအိၣ်လၢ ကညီကီၢ်စဲၣ်ဒီတဘ့ၣ်ပူၤ လၢဝ့ၢ်ပူၤသ့ၣ်တဖၣ် အသုးတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် မ်ကမၤကျၢၤထီၣ်လၢအဆိအချ့မ့ၢ်နီၤ. အဝဲသ့ၣ်ဘိးဘၣ်ရၤလီၤဝဲ ဒီးတကးဘၣ်အမဲာ်ညါန့ၣ် တနံၤညါအံၤန့ၣ် ပသ့ၣ်ညါဝဲဒၣ်ဖဲ အဝဲမုၢ်ဃ့ၢ်လီၤမ့ၢ်နီၤ လါ March 13 သီ ဟါလီၤခီ 2 နၣ်ရံၣ်ဆၢကတီၢ်န့ၣ် သ့ၣ်ငါညီဒီးတၢ်ဒုးန့ၣ် တၢ်ဒုးဆူၣ်ထီၣ်ဝဲ ဖးဒိၣ်ဒိၣ်ဒိၣ်မုၢ်မုၢ် ဒီးမီၤစိရိၤသုးတဖၣ်စ့ၢ်ကီး ဆှၢထီၣ်အသုးလၢကဘီယူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. OK တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ပကလဲၤတၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤ ကစးထီၣ်သူဝဲဒၣ်ကလံၤသုးကဘီယူၤဒိၣ်ဒိၣ်မုၢ်မုၢ် မ့ၢ်ဝံၤလီၤဒ်န့ၣ် ကပိာ်ထွဲထီၣ်သးဒီးဖဲ အဝဲဒၣ် လါ March အဝဲ 7 သီနံၤ တၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤ အသုးစခါလၢသ့ၣ်ငါညီဒီး တၢ်စုကဝဲၤတၢ်ပီးတၢ်လီ တၢ်ပာ်ဖှိၣ်က့ၤစရီပတီၢ်သ့ၣ်တဖၣ် ကတဲပၠးဒီပုၢ်ဒီဝဲၢ် မ့ၢ်ဝံၤလီၤဒ်န့ၣ် ပကလဲၤကဒါဝဲဒၣ်တၢ်ကစီၣ်ခံတခါလၢဘၣ်ဃးဝဲလၢ AA, AA ဟ့ၣ်ပလီၢ်ဝဲဒၣ်လၢခဲအံၤန့ၣ် ဘၣ်ဃးလၢ သုးမီၤစိရိၤအစခါလၢတၢ်ထီၣ်မၤန့ၢ်ဝဲန့ၣ် တၢ်အီၣ်တၢ်အီလၢအိၣ်လီၤတဲာ်သ့ၣ်တဖၣ်န့ၣ် အဝဲပယီၤသုးန့ၣ် ပၢနုာ်လီၤဃာ်ဝဲဒၣ်ဒီး မီၤစိရိၤသုးန့ၣ် ပၢနုာ်လီၤဃာ်ဝဲဒၣ်ဒီးကသံၣ်ဘုၣ် ဒီးကသံၣ်တၢ်စုၣ်တၢ်ပျၢ်သ့ၣ်တဖၣ်အဂ့ၢ်အကျိၤ, ဒီးလီၢ်ခံကတၢၢ်တခါဒ်န့ၣ် အဝဲမ့ၢ်တၢ်ကစီၣ်လၢဟးထီၣ်လၢထံချၢကီၢ်ချၢတခါဒီး အဝဲအီၤဒ်န့ၣ် တမ့ၢ်လၢတဲနံၤအီၤတၢ်နီၢ်ကီၢ်လီၤနီၤ. တၢ်ဂ့ၢ်တခါဒ်ဟံးန့ၢ်ဝဲလၢမဲဆီးတၢ်ကစီၣ်အဝဲဖျါထီၣ်ဖဲအံၤ ပှၤအမဲရကၤထံဖိကီၢ်ဖိတဂၤမ့ၢ်နီၤ မၤတရီတပါဝဲဒၣ်ယိၤကသ့ၣ်မိၢ်တဒုတဲဝဲဒၣ်မ့ၢ်နီၤ, ဒီးမၤတရီတပါကသ့ၣ်မိၢ်ဒီးတၢ်တခါအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ် ပှၤလၢ ပှၤအမဲရကၤဖိတဂၤမ့ၢ် တၢ်ဂ့ၢ်တခါနီၤ. OK ပကလဲၤဝဲဒၣ်လၢထံ အဝဲ ဘၣ်ဃးလၢထံရူၢ်ကီၢ်သဲးတၢ်ကစီၣ်သန့တၢ်ပာ်ဖျါလၢပကညီဟီၣ်ကဝီၤမ့ၢ်ဝံၤဒီး ပကလဲၤကဒါလၢထံဂုၤကီၢ်ဂၤတၢ်ကစီၣ်တဆံးတက့ၢ်န့ၣ်လီၤ. ပှၤနၢၤတခံက့ၤဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤအီၤဒ်န့ၣ် ပနုာ်လီၤကွၢ်လၢ စလူဝံ press သ့ၣ်သ့လီၤမ့ၢ်နီၤ, ဒီပုၢ်ဒီဝဲၢ်ကွဲးလီၤဝဲဒၣ်ဖဲန့ၣ် အိၣ်စ့ၢ်ကီးလီၤ. မ့မ့ၢ်လၢအဝဲခါန့ၣ်ဟဲဝဲဒၣ်လၢအဝဲဒၣ် KNU page တၢ်ကစီၣ်လိၤလိၤ, ဒီးတၢ်ကစီၣ်အဝဲတခါန့ၣ်ဟဲလၢ AA လၢအဝဲတခါန့ၣ်ဟဲဝဲဒၣ်လၢ အဝဲဒၣ်မဲဆီးတၢ်ကစီၣ် ဒီးရၤမတံကွဲးဝဲစ့ၢ်ကီးမ့ၢ်ဝံၤဒံးတၢ်ကစီၣ်မ့ၢ်နီၤ. အဝဲလါ March 13 သီ 2024 နံၣ်ဒီး ကညီကီၢ်စဲၣ်အပူၤ သုးမီၤစိရိၤတဖၣ်ကစးထီၣ်ဝဲကဘီယူၤ တၢ်ဟဲတၢၤလီၤမ့ၣ်ပိၢ်ဒိၣ်ဒိၣ်မုၢ်မုၢ် ဒီးတၢ်ကဟဲခးတၢ်ဒိၣ်ဒိၣ်မုၢ်မုၢ် တၢ်ရဲၣ်တၢ်ကျဲၤအံၤ သုးမီၤစိရိၤဒုးယၤတကပၤ ပာ်ဖျါထီၣ်ဝဲတၢ်ကစီၣ်ဒီးဟ့ၣ်ပလီၢ်အပှၤသ့ၣ်တဖၣ်လၢ အအိၣ်ဆိးဝဲလၢဝ့ၢ်ပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢဃုတၢ်ကစီၣ်လၢတၢ်မဲာ်ညါတဂၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ. တဲဝဲဒၣ်မ့ၢ်နီၤ တၢ်ရဲၣ်တၢ်ကျဲၤလၢတၢ်ကဟဲတၢၤလီၤမ့ၣ်ပိၢ် ဟဲခးလီၤတၢ်ဒိၣ်ဒိၣ်မုၢ်မုၢ် အါန့ၢ်အစးတဖၣ်အစးအံၤ လၢကဘီယူၤန့ၣ် လီၤတံၢ်လီၤ တဲဝဲဒၣ်. ခီဖျိဆၢကတီၢ်ခဲအံၤလၢဝ့ၢ်အါဖျၢၣ်အပူၤ ကီၢ်ပူၤန့ၣ် အဝဲတၢ်မၤဝဲဒၣ် အခီပညီန့ၣ် အဝဲ ကောလိပ်ဝန်ထမ်း ပယီၤတဲဘၣ်မ့ၢ်နီၤ တက္ကသိုလ်ဝန်ထမ်း အစးမ့ၢ်ဝဲမ့ၢ်နီၤ ပှၤမၤတၢ်လၢဖၠၣ်စိမိၤ ပှၤမၤတၢ်ဖိတဖၣ်အတၢ်မၤဝဲဒၣ်တၢ်ဒိးစဲးတဝံၤဒံးဘၣ်အဃိ အိၣ်ခိးဝဲလၢတၢ်ဒိးစဲးမ့ၢ်ဝံၤန့ၣ် ကစးထီၣ်ဝဲဒုးယၤရဲၣ်ကျဲၤလၢကဘီယူၤ ကဟဲတၢၤတပျုာ်တပျီၤတၢ်ဒိၣ်ဒိၣ်မုၢ်မုၢ်လီၤ. ဒီးမီၤစိရိၤသုးသ့ၣ်တဖၣ်အံၤန့ၣ် သ့ၣ်ညါပာ်စၢၤဝဲလၢ KNU တကပၤစ့ၢ်ကီးအိၣ်ဒီးတၢ်ရဲၣ်တၢ်ကျဲၤလၢကခီၣ်ဆၢဝဲသ့ၣ် ကစးထီၣ်ဒုးဟးထီၣ်ဒုးအဝဲသ့ၣ်လၢ ကညီကီၢ်စဲၣ်ဒီတဘ့ၣ်အပူၤတၢ်ဒုးအိၣ်ဝဲအသိးအဃိ လၢတၢ်ဂ့ၢ်ဂံၢ်အဖီခိၣ် အါတက့ၢ်ပှၤလၢအဟူးဂဲၤလၢတၢ်မဲာ်ညါ ဃုသ့ၣ်ညါတၢ်ကစီၣ်အတၢ်ဂ့ၢ်တၢ်ကျိၤတဖၣ်န့ၣ် အဝဲ တဲဖျါထီၣ်ဝဲဒၣ်ဒ်တၢထံၣ်န့ၣ် အဝဲသ့ၣ်ကစးထီၣ်ယၤဝဲဒၣ် KNU အတၢ်လီၢ်တၢ်ကျဲ, စးထီၣ်ကယဲၢ်မ့ၢ်ကညီကီၢ်စဲၣ် KNU KNLA တၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဝံၤ, ဒီး BGF ခီပညီန့ၣ် BGF KNA တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အသ့ၣ်ကသဒးလီၤဝဲစ့ၢ်ကီး ကစးထီၣ်ဝဲ ကယဲၢ်မ့ၢ် KNU KNLA ဒီး BGF ဒီးအဝဲလၢကိးလီၤယဲၢ်သးလၢ KNA အံၤန့ၣ် အတၢ်လီၢ်ခဲလၢာ်မ့ၢ်ဂ့ၤ, ကညီဖီၣ်စုကဝဲၤလၢအဂၤသ့ၣ်တဖၣ်အရူအတ့အတၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ကတၢၢ်လီၤဝဲဒီးမ့ၣ်ပိၢ်ကမၤကစးထီၣ်ဝဲဒၣ် ကညီကီၢ်စဲၣ်တၢ်ဒုးဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အဝဲမီၤစိရိၤတကပၤန့ၣ် တဲလီၤဝဲဒ်န့ၣ်လံ. ဒ်န့ၣ်အသိးစ့ၢ်ကီး သုးမီၤစိရိၤလၢအအိၣ်ဆီလီၤအသးလၢကညီကီၢ်စဲၣ်နီတဘ့ၣ်ဝ့ၢ်ပူၤတဖၣ် မ်ကပလီၢ်သးဒီးကတ့ထီၣ်ဃာ်တၢ်သူၣ်ထီၣ်အခိၣ်ဒုးသ့ၣ်တဖၣ်လၢအဂၢၢ်ဂၢၢ်ကျၢၤကျၢၤ ကျၢၤမုၢ်စုတက့ၢ် တဲဝဲဒၣ်မ့ၢ်နီၤ. လီၤဆီဒၣ်တၢ် ဖဲဝ့ၢ်ဖၣ်အၣ်ဒီးကဝီၤဒ့လွံၢ်လၢအမ့ၢ်ဝဲဒၣ်ကိးဝဲဒၣ်လၢ ယိကိ ယိကိဒီးရူတ့အလီၢ်ဒီးတၢ်ကိးစ့ၢ်ကီးဝဲလၢ ဝိၤကၠံမၠါယိမ့ၢ်နီၤ ဖဲန့ၣ် လၢ မီၤစိရိၤခိၣ်နၢ်သ့ၣ်တဖၣ်အရူအတၢ်လီၢ်သ့ၣ်တဖၣ်ဟီၣ်ကဝီၤဖဲန့ၣ် တဲဒၣ် ဖဲအပူၤကွံာ်တနွံန့ၣ် သုးမီၤစိရိၤတဖၣ်ဟဲဆှၢထီၣ်ဝဲဒၣ်မျိာ်ဖးဒိၣ်သ့ၣ်တဖၣ်မ့ၢ်ဂ့ၤ လၢဟဲတီၢ်ဝဲမ့ၢ်ဂ့ၤ ဟဲတွံၢ်ဝဲဒၣ်လၢကါခံန့ၣ် မျိာ်ဖးဒိၣ်ဖဲန့ၣ် ဆီလီၤပာ်ဝဲဒၣ်အိၣ်ဝဲဒၣ်လွံၢ်ခိၣ်စ့ၢ်ကီးန့ၣ်လီၤ. ပှၤအါဂၤလၢအအိၣ်လၢဝ့ၢ်ဖဲထံၣ်ထွဲတၢ်ဒီးသ့ၣ်ညါဝဲကိးဂၤဒဲးဃၣ်ဃၣ်န့ၣ်လီၤ. လၢဝ့ၢ်ဖၣ်အပူၤန့ၣ် ဆၢကတီၢ်ခဲအံၤ သုးမီၤစိရိၤအသုးကရၢၢ်ပူၤ တၢ်သူၣ်ထီၣ်တဖၣ်ကတီၤထီၣ်ဃာ်ဝဲကျၢၤမုၢ်စု ပှၤဝ့ၢ်ဖိသ့ၣ်ညါကိးဂၤဒဲးလီၤ. ဒီးတၢ်လီၢ်လၢပှၤအိၣ်ခိးတၢ်အလီၢ် ခိးတၢ်ဘံၣ်တၢ်ဘၢအလီၢ်တဖၣ်တ့ထီၣ်ဝဲဒၣ်အမဲာ်သၣ်လွံၢ်ဒၢၣ်မ့ၢ်နီၤ ခီပညီန့ၣ် အဝဲ ဃၣ်ဝဲဒၣ်မဲာ်သၣ်လွံၢ်ဒၢၣ်ယဲန့ၣ် အတၢ်ဂီၤန့ၣ်ခဲအံၤယပာ်န့ၢ်သုဖဲန့ၣ်အိၣ်ဒီပုၢ်ဒီဝဲၢ်မ့ၢ်နီၤ အဝဲယကပာ်လၢအဝဲ ဖဲယတၢ်ကစီၣ်မဲာ်ညါန့ၣ် အဝဲဒ်သိးတ့ထီၣ်ဝဲတၢ်သူၣ်ထီၣ်တၢ်က့ဒဲတၢၢ်ဂၤန့ၣ် တဲဝဲအခီၣ်ယီၢ်အထီန့ၣ် ကအိၣ်ဝဲဒၣ် 10 ခီၣ်ယီၢ်တုၤ 15 ခီၣ်ယီၢ် ဒီး မၤဝဲဒၣ်တဘံလၢမ့ၢ်ကျၢၤမုၢ်စုန့ၣ်လီၤ. ခီပညီဖီၣ်ဖျိယါတပူၤတပူၤတပူၤဒ်န့ၣ်မ့ၢ်နီၤ တ့ထီၣ်ဝဲဒ်န့ၣ် ဒီးမ့မ့ၢ်တၢ်လီၢ်လၢ အအိၣ်စီၤစုၤယံၤဒီးဝ့ၢ်ဖးအၣ်သ့ၣ်တဖၣ်နီၤ ကျဲသ့ၣ်တဖၣ်ဒ်အမ့ၢ်ကွဲးဒၣ် ရွှေဂုန် တၢ်လီၢ်တဖၣ်အံၤန့ၣ် မီၤစိရိၤသုးလၢဘၣ်တၢ်လဲၤပာ်လီၤဆီလီၤအဝဲသ့ၣ်သ့ၣ်တဖၣ်န့ၣ် အခဲအံၤအပျံၤတၢ်ဒိၣ်မး တဲဝဲဒၣ် ပှၤရွှေဂုန်သဝီဖိသ့ၣ်တဖၣ်တဲဝဲ မုၢ်ဆါခီန့ၣ် အတကၤဆ့ကၤသုးဘၣ် တဲဝဲဒၣ် အတၢ်ဟးလၢပှၤကျါယဲန့ၣ်လီၤ တဲဝဲ လီၤတံၢ်လီၤ တဲဝဲ ဟးလၢကမျၢၢ်ကျါဒီး အဝဲတဲသကိးဒီးကမျၢၢ်ဟဲလီၤအီတၢ်ထံချီဆၢစဲး ဒီးကမျၢၢ်သံကွၢ်ဝဲသ့ၣ်ဘၣ်မနုၤဃိသုတကၤ uniform ဘၣ်လဲၣ်ဒီး တဲဆၢဝဲဒၣ်လိၤလိၤလီၤ တဲဝဲ သ့ၣ်ညါဝဲဒၣ်လၢ တယံာ်လၢၤဘၣ်ဒီး ပှၤတၢ်ပၢၢ်ဆၢပသုးပာ်ဖှိၣ်လၢကညီဖီၣ်စုကဝဲၤတဖၣ်န့ၣ် ကဟဲဒုးဝဲသ့ၣ်န့ၣ်လီၤတံၢ်လီၤ တဲဝဲဒၣ်. လၢတၢ်ဂ့ၢ်အံၤအဃိ ပပျိၤလဲပသးလၢကမျၢၢ်ကူကၤဒ်သိးပဃ့ၢ်ကညီအဂီၢ်လီၤ. အဝဲန့ၣ်တမ့ၢ်တဲပှၤတၢ်ကစီၣ်ကွဲးဒ်န့ၣ်ဒီပုၢ်ဒီဝဲၢ်မ့ၢ်နီၤ. ကဒီးပှၤမ့ၢ်ပၢၢ်ဒီးဝဲကစံၣ်ကညီအဂီၢ်န့ၣ် တဲဝဲဒၣ် အဝဲသ့ၣ်ကူကၤပာ်ဝဲလၢကမျၢၢ်ကူကၤတဘျီဃီလီၤ. ဒီးခံမံၤတမံၤန့ၣ် လၢမုၢ်နၤခီမးအဝဲသ့ၣ်န့ၣ် ကူကၤထီၣ်ကဒါဝဲဒၣ်သုးကူသုးကၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒီးပှၤရွှေဂုန် အဝဲဝ့ၢ်ဖိတဂၤစံးဘၣ်ဝဲဒၣ်တၢ်ကစီၣ်တနံၤန့ၣ်လီၤ. ဒီး တၢ်ကစီၣ်ပိာ်ထွဲထီၣ်ကဒီးအသးဒီပုၢ်ဒီဝဲၢ်မ့ၢ်နီၤ, ဘၣ်ဃးဝဲဒၣ်လၢ ပသ့ၣ်ညါဝဲဒၣ်လၢ ကဟဲတၢ်ထီၣ်ဝဲဒၣ်သင်္ဃန်းညီနောင် တၢ်ဒုးဖးဒိၣ်အံၤန့ၣ် မီၤစိရိၤသုးသ့ၣ်တဖၣ်စ့ၢ်ကီး ဒ်သိးလၢ အသ့ၣ်သုးတၢ် ဗျူဟာကုန်း မ့ၢ်တလီၤဘၣ်န့ၣ် တလီၤတဂ့ၤအဂီၢ်န့ၣ် အဝဲသ့ၣ်ဒၣ်ဂုာ်ကျဲးစၢးဝဲဒိၣ်ဒိၣ်မုၢ်မုၢ်, ဒီးဆှၢထီၣ်သုးလၢကလံၤသုးတပၤစ့ၢ်ကီးန့ၣ်လီၤ. သနာ်က့လၢ ကညီဖီၣ်စုကဝဲၤကျါပထံၣ်ဒ်အယီၤကျိခါကဘီယူၤအိၣ်ဒီး သနာ်က့ကဘီယူၤနာ်က့န့ၣ် ဘၣ်ခးလၢလၢအလီၢ်လၢအလီၢ်အံၤဒီပုၢ်ဒီဝဲၢ်မ့ၢ်နီၤ, အဝဲသ့ၣ်နာ်က့သ့ၣ်န့ၣ် မ့ၢ်တကွဲးမ့ၢ်တလီၤန့ၣ် ဟးခးတၢ်ကၠိတသ့ဘၣ်ယဲန့ၣ်မ့ၢ်နီၤ, တမ့ၢ်လၢကွၢ်ထီၣ်ခးဒ်သိးတၢ်မူပူၤဒ်တမ့ၢ်ဘၣ်, သနာ်က့ဒီးကမ့ၢ်လၢအလီၢ်မ့ၢ်လီၤကွဲးဒီးပှၤကသဲးအံၤလီၤမ့ၢ်နီၤ. အဃိတၢ်န့ၣ် ပမ့ၢ်ကွၢ်လၢဟီၣ်ခိၣ်ဝီၤပူၤန့ၣ် သုးမီၤစိရိၤအဝဲဒၣ် အဝဲ ခမရ 3536 တၢ်လီၢ်ဖဲသင်္ဃန်းညီနောင်န့ၣ် အဆီလီၤဝဲတဘျုးတီၤယၤဒီပုၢ်ဒီဝဲၢ် ဆီလီၤပြံပြါဝဲဒၣ်မ့ၢ်နီၤ, ဘၣ်ဆၣ်သနာ်က့ အတၢ်လီၢ်လၢဘၣ်တၢ်ထီၣ်မၤန့ၢ်ဝဲဒၣ်ဖဲလါမး အဝဲဒၣ် 7 သီအနံၤမ့ၢ်နီၤ, ပသ့ၣ်ညါလၢလါမး 7 သီနံၤ ဂီၤခီနၣ်ရံၣ် 19 မံးနံး တၢ်ဒုးစးထီၣ်ပတဲမးလၢမုၢ်ထူၣ်ဖဲန့ၣ် အဆၢကတီၢ်အံၤန့ၣ်ဒီး ပသ့ၣ်ညါဝဲဒၣ်လၢ ဟါလီၤခီ 6 နၣ်ရံၣ် 45 မံးနံး ပှၤ 7 နၣ်ရံၣ်ဆၢကတီၢ်န့ၣ် ဖဲန့ၣ်ပသ့ၣ်ညါဝဲဒၣ်လၢအဝဲဒၣ် KNLA ဒီးအဝဲ PDF သုးပာ်ဖှိၣ်တဖၣ်န့ၣ် မၤန့ၢ်ဝဲဒၣ်တၢ်ဖိတၢ်လံၤတၢ်ပီးတၢ်လီန့ၣ်ဒီး ပသ့ၣ်ညါဝဲဒၣ်လၢ အဝဲဒၣ်တဘျုးခါညါ တကးဒံးဘၣ်မဲာ်ညါန့ၣ် တၢ်မၤန့ၢ်ဃုာ်ဝဲဒီးသုးမီၤစိရိၤအသိလ့ၣ်ဖးဒိၣ်န့ၣ်ဃုခိၣ်, ဒီးအသိလ့ၣ်ဖးဒိၣ်ဃုခိၣ်, မီၤစိရိၤအသံစိၣ်လၢတၢ်ထံၣ်ဝဲလၢမဲာ်န့ၣ် သံဝဲဒၣ် 19 ဂၤ, ဒီး 19 ဂၤ တကးဒံးဘၣ်န့ၣ်ဒီး အဘၣ်ဒိဘၣ်ထံးဒီး အိၣ်ဒံးဝဲဒီဒူၣ်မ့ၢ်နီၤ, လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်မၤန့ၢ်ဝဲမီၤစိရိၤအတၢ်စုကဝဲၤ ဖဲန့ၣ်ဒီး MA1 န့ၣ် တၢန့ၣ် MA1 65 ခိၣ်, ကျိဖိန့ၣ် 65 ခိၣ်, ခံန့ၣ် MA2 န့ၣ် အခိၣ် 10, သၢန့ၣ် MA3 န့ၣ် 16 ခိၣ်, ဒီး MA4 န့ၣ် လွံၢ်ခိၣ်, ဒီး MA5 န့ၣ်ဒီး လၢအဖုၣ်န့ၣ် 25 ခိၣ်, ခီပညီန့ၣ် ကျိဖုၣ်မ့ၢ်နီၤ, ဒီး 7.62 ဒီး MAG sniper န့ၣ် ခံခိၣ်စ့ၢ်ကီး, ဒီး အဝဲပသ့ၣ်ညါလၢ ကိးဒၣ် twelve volt ဒီး nylon ဒီး ကိလိန့ၣ် တခိၣ်, တခိၣ်, ဒီးပသ့ၣ်ညါလၢ အဝဲ 12 gauge မ့ၢ်နီၤ, 12 volt 12 gauge ကွဲးဒၣ်ကမၣ်လီၤ, 12 gauge ဘီးကၢ်မ့ၢ်နီၤ, ခီပညီကွဲးလၢ 12 volt, 12 gauge ဘီးကၢ်န့ၣ် န့ၢ်ဝဲဒၣ်တခိၣ်, ဒီး 28 millimeter လၢမ့ၢ်ဝဲဒၣ် အဝဲကိးဝဲဒၣ်လၢ ရှဲဂၤန့ၣ်မ့ၢ်နီၤ ရှဲဂၤန့ၣ်တခိၣ်, ဒီးစဲးလးဖးဒိၣ်န့ၣ်သၢခိၣ်နီၤ လၢအဝဲကကၠံမံဘၣ်န့ၣ်မ့ၢ်နီၤ, ပယီၤစဲးလးန့ၣ်သၢခိၣ်, ဒီး 81 millimeter MA 14 နီၤ ကျိဖးဒိၣ်န့ၣ်ခံခိၣ်မ့ၢ်နီၤ, ကျိဖးဒိၣ်ခံခိၣ်ဒီး 60 မမ အဝဲ 60 မမလၢအထီန့ၣ် ခွံခိၣ်, ဒီး 60 မမလၢအဖုၣ်န့ၣ် ခံခိၣ် ကျိဖးဒိၣ်န့ၣ်မ့ၢ်နီၤ 60 millimeter မီထါဘၣ်န့ၣ်, အဝဲအထီန့ၣ်ခွံခိၣ် အဖုၣ်န့ၣ်ခံခိၣ်, ဒီး 81 မမလိၤလိၤန့ၣ်တခိၣ်နီၤ, ခဲဝဲကျိဖးဒိၣ်န့ၣ်လွံၢ်ခိၣ်ညါမ့ၢ်နီၤ, 81 မမန့ၣ်တခိၣ်, ဒီး RPG န့ၣ်န့ၢ်ဝဲဒၣ်နွံခိၣ်, ဒီး RPG အသၣ်န့ၣ်န့ၢ်ဝဲဒၣ် 153 ဖျၢၣ်, RPG အဝဲ ယါတီၣ်မ့ၢ်နီၤ, ခီပညီတၢ်လၢ RPG န့ၣ် နမ့ၢ်ကခးန့ၣ် အဝဲအလီၢ်ခံနဘၣ်ဆွံဒီးအယါတီၣ်န့ၣ် အယါတီၣ်ခါန့ၣ် န့ၢ်ဝဲဒၣ်စ့ၢ်ကီးဖဲန့ၣ် အဝဲဒၣ် 142 တီၣ်, ဒီး ကျိချံလၢမ့ၢ်ပတဲကျိဖိချံန့ၣ် န့ၢ်ဝဲဒၣ် 2300 ဖျၢၣ်, ဒီးအဝဲ ခွ့ဘိန့ၣ်လွံၢ်ဖျၢၣ်, ဒီးပသ့ၣ်ညါလၢ ပၣ်ဃုာ်စ့ၢ်ကီးဝဲဒၣ်ဒီးခွ့ဘိသၣ်လၢဘၣ်တၢ်ထီလိၤလိၤဝဲတခါန့ၣ် 73 ဖျၢၣ်, ဒီး 40 မမ အဝဲဘီထးဖိချံန့ၣ် 34 ဖျၢၣ်, ဒီး 40 မမ အဝဲဘီထးဖိချံလၢ ဘၣ်တၢ်ခးခုၣ်အီၤဒီး ခီပညီလၢဒ်သိးပှၤခးခုၣ်တၢ်န့ၣ် လွံၢ်ဖျၢၣ်, ဒီးစုကွံာ်မ့ၣ်ပိၢ်န့ၣ် 65 ဖျၢၣ်, ဒီး 60 မမအချံန့ၣ် 26 ဖျၢၣ်, 81 မမအချံန့ၣ် 38 ဖျၢၣ် အဲၣ်ဒံးဝါမ့ၢ်နီၤ, ဒီး အဝဲပသ့ၣ်ညါလၢ တံၤပျဲၢ်မါအံၤဒီး မ့ၣ်ပိၢ်ဒီးအဝဲ မ့ၣ်ပိၢ်လၢအဒိၣ်ဒီး မ့ၣ်ပိၢ်လၢအဒိၣ်သ့ၣ်တဖၣ်န့ၣ်ဒီး ခီပညီဒ်သိးလၢ ခိးဒၣ်လၢတံၤပျဲၢ်မါဒီး အဝဲခီပညီမ့ၣ်ပိၢ်လၢပှၤဒိးဝဲသိလ့ၣ်ဖးဒိၣ်သ့ၣ်တဖၣ်န့ၣ် သၢဖျၢၣ်ဒီး သၢဖျၢၣ် အခီပညီ ဒိးဝဲသးစဲးကါသ့ၣ်တဖၣ်န့ၣ် သၢဖျၢၣ်, ဒီး အဝဲလၢအဆံးတကလုာ်န့ၣ် 22 ဖျၢၣ်, ဒီးတၢ်အဝဲမ့ၣ်ပိၢ်လၢပှၤထွဲဝဲဒၣ်န့ၣ် တဲာ်ဘိန့ၣ်နွံဖျၢၣ်, ဒီးမ့ၣ်ပိၢ်လၢပှၤယီၢ်ဝဲန့ၣ် 105 ဖျၢၣ်, ဒီးအဝဲ မ့ၣ်ပိၢ်လၢပှၤယီၢ်ဝဲလၢအဆံးတကလုာ်န့ၣ် ဘီကဲဒ်သိးဘီကဲတၢ်တကလုာ်န့ၣ် 65 ဖျၢၣ်, ဒီး အဝဲ တဲာ်ဘိလၢအဝဲဒၣ်အဒိၣ်ခံကပၤလၢဘၣ်တၢ်ဆီတလဲအီၤတခါန့ၣ်အီၤဒ်န့ၣ် 66 ဖျၢၣ်, ဒီး MA အဝဲ MA အကျိသၣ်ဒၢန့ၣ်မ့ၢ်နီၤ magazine န့ၣ် 36 ဘ့ၣ်, MA အဝဲဒၣ် ပသ့ၣ်ညါလၢအဝဲအကျိသၣ်ဒၢကရံၣ်န့ၣ် ခံဘ့ၣ်, ဒီး 7.62 sniper အချံန့ၣ်တဖျၢၣ်, အချံအသၣ်ဒၢတဘ့ၣ် sorry, MA 13 အသၣ်ဒၢအီၤဒ်နွံဘ့ၣ်, MA5, MA5, MK2 အီၤဒ်န့ၣ် အသၣ်ဒၢန့ၣ် 28 ဘ့ၣ်, MA 11 အီၤဒ်န့ၣ် အဝဲ MA 11 အချံဖးဒိၣ်န့ၣ် ယဲၢ်ပီး ယဲၢ်ဒၢမ့ၢ်နီၤ, ဒီး ကိးဝဲဒၣ်လၢ လါစိၤဒီး ဒ် 37 ဘိမ့ၢ်နီၤ ဒ်စ့ၢ်ကီးဝဲဒၣ်အဝဲ ပတဲလၢမ့ၣ်ပိၢ်လၢပှၤ ဆှီဝဲဒၣ်လၢပှၤထီၣ်ခးစကါဖးထီဘၣ်န့ၣ်မ့ၢ်နီၤ ဒ်ဝဲဒၣ် 37 ဘိ, ဒီးကျိဖိချံလၢမ့ၢ်ဝဲဒၣ် 5.56 ဒီး လၢအခးဝဲဒၣ်လၢ 5.56 အချံဘၣ်န့ၣ်မ့ၢ်နီၤ အဝဲတၢ်ဒူၣ်န့ၣ်ထံၣ်လံဒ်သိးလၢ ပှၤလဲၤပှ့ၤကျိဖဲဖဲကီၢ်ချၢ အဝဲ 16 တနီၤနီၤန့ၣ်မ့ၢ် AR-15, AR-15 ဒီးခးလၢ 5.56 အချံအိၣ်မ့ၢ်နီၤ တၢ်ဒူၣ်န့ၣ်န့ၢ်ဝဲဒၣ်ဖျၢၣ်တကလးမ့ၢ်နီၤ ဖျၢၣ်တကလး ကျိချံဖျၢၣ်တကလး, ဒီး 7.62 ဒီး 39 G3 အချံအီၤဒ်န့ၣ် န့ၢ်ဝဲဒၣ်တကလးဖျၢၣ်စ့ၢ်ကီး, တကလးဖျၢၣ်စ့ၢ်ကီးဒီး အဝဲဒၣ်ပာ်တ G3 ချံအီၤန့ၢ်တကလးစ့ၢ်ကီး ဒီး .5 ဒီး အဝဲန့ၣ်ဒီး .5 အဘိၣ်ပှၢ်န့ၣ်တခိၣ် ဒီးဖီယဲၢ်ဘိၣ်ပှၢ်တခိၣ် ဒီးအပျီပိၢ်တပျီ, ဒီးပသ့ၣ်ညါဝဲဒၣ်လၢ အဝဲဒၣ် 7.6 G3 အချံအီၤဒ်န့ၣ် န့ၢ်ဝဲအဖျၢၣ်တကလးစ့ၢ်ကီးမ့ၢ်နီၤ လၢမုၢ်ကီၢ်န့ၣ် G4 ချံတကလး, G3 အချံတကလး, ဒီး 5.56 အချံန့ၣ် အဖျၢၣ်တကလးစ့ၢ်ကီးဒီး အဝဲဒၣ် .5 အချံန့ၣ် န့ၢ်ဝဲဒၣ်တကလးစ့ၢ်ကီး, ဒီးအစုလၢပံဘိဒီး အဝဲ စုကွံာ်မ့ၣ်ပိၢ်လၢတၢ်တထီလီၤဝဲတဂဲၤဘၣ်, အတပၣ်တဂဲၤဘၣ် ဒ်အိၣ်ဒီးဒၢလီၤမး တၢ်ပယီၤသုးန့ၣ် အါတက့ၢ်လၢယၤဒီပုၢ်ဒီဝဲၢ် အဝဲတဒူၣ်န့ၣ် အတထီကြီလၢပံဘိဒီး အဝဲလၢပံဘိဒီးတထီကြီဝဲဂဲၤဘၣ်. လၢအဝဲသ့ၣ်မ့ၢ်ကထီၣ်စခါတပှၢ်တၢၢ်ဘၣ်လီၤ အဝဲသ့ၣ် ဒုးယၤခိၣ်မ့တမ့ၢ်ဘၣ် အသုးကျိၤခိၣ်တဟ့ၣ်လီၤအဝဲသ့ၣ်လီၤ. တၢ်အဝဲသ့ၣ်လၢယၤတမ့ၢ်ထီဘျီဃီန့ၣ် ပှၤလၢန့ၣ် အကူၣ်သံတၢ်မ့ၢ်နီၤ ကဒဲဒဲန့ၣ်အဃိန့ၣ် အဝဲလၢစုကွံာ်မ့ၣ်ပိၢ်လၢတထီထီၣ်ပပာ်ဝဲတဂဲၤဘၣ်န့ၣ် တဲဝဲဒၣ်န့ၢ်ဝဲဒၣ် ခဲလၢာ်ခဲဆ့ 16 ဖျၢၣ် ဒီးလၢပှၤထီဘၣ်တဂဲၤန့ၣ် အိၣ်ဝဲဒၣ် 24 ဖျၢၣ်, ခီဖျိအဂဲၤမ့ၢ်တအိၣ်ဘၣ်ဒီး နထုးဒီးတပိၢ်ဘၣ်န့ၣ် မ့ၢ်ဒီးဃဲလီၤဝံၤ အဂဲၤမ့ၢ်အိၣ်ဒူၣ်ဒီးနထုးဒီး အဝဲနပျၢ်က့ၤအကျ့ၤဒီး အဝဲပိၢ်ယဲန့ၣ်မ့ၢ်နီၤ. ဒီးမ့မ့ၢ်လၢ အဝဲကါဒီး ခဲလၢာ်ခဲဆ့န့ၣ် အဝဲဆီၣ်မ့ၢ်ကါဒ်န့ၣ် တဲတကဘၣ်သၢခိၣ်မ့ၢ်နီၤ, အဝဲကါဖးဒိၣ်န့ၣ်သၢခိၣ် ဒီး အဝဲပသ့ၣ်ညါလၢ အဝဲကါဖိအီၤဒုန့ၣ်ဒီး ခဲလၢာ်ခဲဆ့န့ၣ် အဝဲကါဖိဒ်သိး အဝဲအကြဲးအိၣ်လွံၢ်ဘ့ၣ်ဘၣ်န့ၣ်အီၤဒုခံခိၣ်, ဒ်ဝဲကါခဲလၢာ်ခဲဆ့အီၤဒုန့ၣ် ယဲၢ်ခိၣ်မ့ၢ်နီၤ, ကါဖးဒိၣ်သၢခိၣ် ဒီးကါဖိခံခိၣ်, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ်လီၤ. ဒီးတဲဝဲဒၣ်လၢတၢ်ဒ့ၣ်ဝဲအံၤအဖီခိၣ်န့ၣ်ဒီး တဲဝဲဒၣ် လၢကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်အီၤဒုန့ၣ်ဒီး တဲဝဲဒၣ်မ့ၢ်နီၤ အဝဲသ့ၣ်အီၤဒုန့ၣ် အဝဲဘၣ်ဒိဝဲဒၣ်န့ၣ် အဝဲဒၣ် လွံၢ်ဂၤ, ဒီးဘၣ်ဒိဝဲဒိၣ်ဒၣ်နးနးကတၢၢ်န့ၣ်လွံၢ်ဂၤ, ဒီးဘၣ်ဒိဝဲလၢတဒးဘၣ်န့ၣ် တဲဝဲဒၣ်အိၣ်ဝဲလွံၢ်ဂၤစ့ၢ်ကီး, ခဲလၢာ်န့ၣ်ဃိးဂၤ ဘၣ်ဒိန့ၣ်မ့ၢ်နီၤ, လၢအဒးန့ၣ်လွံၢ်ဂၤ တဒးဘၣ်လွံၢ်ဂၤ, ဒီးဟ့ၣ်လီၤက့ၤအသးသမူလၢထံကီၢ်ဒီးပှၤကလုာ်အဂီၢ်န့ၣ် ဒီးဖဲန့ၣ်ဃုဂၤစ့ၢ်ကီးဒီး သနာ်က့ခဲခဲတၢ်ဒုးတဝံၤဒံးဘၣ်အဃိဒီး တၢ်လၢထံဒုးနးဝဲယၤဝဲဘၣ်လိာ်သးလီၤမ့ၢ်နီၤ, အဃိတၢ်ဒီးခဲခဲဖဲန့ၣ်အခါန့ၣ် ဖဲလၢ လါမၢ်ၡး 7 သီတနံၤန့ၣ်လီၤ. ဒီးခဲခဲတုၤလၢ 14 သီ 15 သီလံမ့ၢ်နီၤ, အဃိတၢ်န့ၣ် အဝဲတၢ်ဆၢကတီၢ်ယံာ်သးဖးဒိၣ်လံအဃိတၢ်ဒီး ပှဲၤဂၤပှဲၤဂၤပတဲယၤဘၣ် ဖဲန့ၣ်အခါန့ၣ် သံပာ်ဝဲဒၣ်ဃုဂၤလံဒီး ဟ့ၣ်လီၤက့ၤသးသမူထံကီၢ်ဒီးပှၤကလုာ်အဂီၢ် ဖဲန့ၣ်ဃုဂၤဒီး ပသ့ၣ်ညါလီၤ. ဒီးလၢတၢ်န့ၣ်အဃိန့ၣ်ဒီး သုးမီၤစိရိၤကဘီယူၤတၢ်တလီၤဘ့ၣ်ဖိတၢ်ခးလီၤတၢ်လၢထံဖိကီၢ်ဖိကမျၢၢ်တၢ်အိၣ်တၢ်ဆိးအလီၢ်န့ၣ်ဒီး ကမျၢၢ်သံထီၣ်ဘးဝဲဒၣ်မ့ၢ်နီၤ အဂၤ 10, ဒီးကမျၢၢ်အဂၤ 20 ဃၣ်ဃၣ်န့ၣ် ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. ဒီးဒၣ်မ့ၢ်နီၤ အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်လၢတၢ်ထီၣ်ဘးန့ၢ်ဝဲဒၣ် သင်္ဃန်းညီနောင် ခမရ 355 ဒီးပၢၤကီၢ်တၢ်လီၢ်တၢ်ဂ့ၢ်တခါ ခဲအံၤဒ်န့ၣ် လၢဒုးယၤလူၢ်ဝဲန့ၣ် တၢ်ဆဲးဒုးဒုးဝဲဖၢမုၢ်န့ၣ်လီၤ. အဃိတၢ်န့ၣ် လၢလဲၤခါတီၤတကပၤန့ၣ် ဘၣ်ယၤသီၣ်လဲၤလိၤလီၤမ့ၢ်နီၤ. အိၣ်ခ့ ဒီပုၢ်ဒီဝဲၢ် ပကလဲၤကဒီးဝဲတၢ်ကစီၣ်လၢခံခါတခါမ့ၢ်နီၤ. တၢ်ကစီၣ်ခံခါတခါဒ်န့ၣ် ဘၣ်ထွဲဘၣ်ဃးဝဲလၢ AA ဟ့ၣ်ပလီၢ်ဝဲဒၣ်လၢ တၢ်ပၢၢ်ဆၢဖိကိးဒူၣ်ဒဲးဃၣ်ဃၣ်မ့ၢ်နီၤ, လၢကလုာ်ဒူၣ်လၢအဖီၣ်စုကဝဲၤတဖုတဖုလၢအထီဒါသုးမီၤစိရိၤန့ၣ် မ်ကအိၣ်ဒီးတၢ်ပလီၢ်ဒီးဘၣ်ဃးဝဲဒၣ်တၢ်လၢသုးမီၤစိရိၤစခါပူၤ ဘုသံၣ်ဘုသးလၢအိၣ်လီၤတဲာ်သ့ၣ်တဖၣ်န့ၣ်မ့ၢ်နီၤ. တၢ်ဂ့ၢ်န့ၣ်ကွဲးဝဲဒ်အံၤမ့ၢ်နီၤ. အဝဲသုးမီၤစိရိၤတဖၣ်မ့ၢ်ဃ့ၢ်ထီၣ်က့ၤလၢအစခါပူၤအခါဒီး အဝဲသ့ၣ်အိၣ်ဒီး အဝဲသ့ၣ်အိၣ်ပာ်လီၤတဲာ်တ့ၢ်က့ၤအတၢ်အီၣ်တၢ်အီသ့ၣ်တဖၣ်န့ၣ် ယီၤဃုာ်ကျဲၣ်ကျီဝဲဒီးကသံၣ်ဘုၣ်န့ၣ်ဒီး အဝဲဒီးတၢ်စုၣ်တၢ်ပျၢ်န့ၣ် AA ဟ့ၣ်ပလီၢ်ပာ်စၢၤဝဲဒၣ်န့ၣ်လီၤ. တၢ်ဂ့ၢ်န့ၣ် ပှဲၤလီၤဝဲဒၣ်ဖဲလါမၢ်ၡး 13 သီ 2024 နံၣ် အဝဲန့ၣ် မီတၢ်ကွဲးမ့ၢ်နီၤ, မီတၢ်ကစီၣ်န့ၣ်မ့ၢ်နီၤ. သုးမီၤ အဝဲဒၣ်သုးမီၤစိရိၤသုးကလၢၤတဖၣ်ဖဲတၢ်ထီၣ်မၤန့ၢ်ဝဲဝံၤအလီၢ်ခံန့ၣ် အတၢ်အီၣ်တၢ်အီလၢအအိၣ်တ့ၢ်လၢစခါပူၤသ့ၣ်တဖၣ်ဒီး အဝဲသ့ၣ်န့ၣ် ကသံၣ်လၢအဘုၣ်သံတၢ် ဘုၣ်သံတၢ်သးသမူ တၢ်စုၣ်တၢ်ပျၢ်တဖၣ်န့ၣ် အဝဲသ့ၣ်ပၢနုာ်လီၤဃာ်ဝဲလီၤ. တၢ်မ့ၢ်ထီၣ်မၤန့ၢ်သုးမီၤစိရိၤသုးကလၢၤန့ၣ် သုမၤမ့ၢ်န့ၢ်ဘုသးဒီးတၢ်အီၣ်တၢ်အီတဖၣ်န့ၣ် မ်နသုကပလီၢ်သးတက့ၢ်န့ၣ် AA ဟ့ၣ်ပလီၢ်ဝဲဒၣ်န့ၣ်လီၤ. တၢ်ကဲထီၣ်သးဒီး AA အပှၤသ့ၣ်တဖၣ်ဖဲ တဲဝဲဒၣ်မ့ၢ်နီၤ အဝဲဖဲအပူၤကွံာ်လါမၢ်ၡး 11 သီ 2024 နံၣ် လၢအဝဲသ့ၣ်ထီၣ်မၤန့ၢ်ဝဲဒၣ်ကီးလၢ အဝဲ 2024 နံၣ် ဖဲရၢၢ်ခၢၣ်ကီၢ်စဲၣ်လၢမ့ၢ်မီတီၤအဝ့ၢ်ကလံၤစိးတကပၤ သုးမီၤစိရိၤအသုးစခါလၢအမ့ၢ်ဝဲ အီတပျ့ၣ် ကီၢ်ဆၢသုးကလၢၤစခါအံၤ AA ထီၣ်မၤန့ၢ်ဝဲဝံၤဒီး ဖဲစခါပူၤသုးမီၤစိရိၤ အသုးကလၢၤပူၤ တၢ်ဖိတၢ်လံၤ တၢ်အီၣ်တၢ်အီလၢအိၣ်လီၤတဲာ်သ့ၣ်တဖၣ်န့ၣ် ဖဲတၢ်နုာ်လီၤသမံသမိးဝဲတၢ်ထံၣ်ဝဲဆၢကတီၢ်န့ၣ်ဒီး သုးမီၤစိရိၤတဖၣ်န့ၣ် အဝဲသ့ၣ်ဖၢနုာ်ဃာ်ဝဲအဘုသးအကျါဒီး တဲဝဲကသံၣ်ဘုၣ်တၢ်စုၣ်တၢ်ပျၢ်သ့ၣ်တဖၣ်ဝံၤ လၢထံဖိနိဖိအကျါမ့ၢ်ဂ့ၤ, ထံဘူသ့ၣ်တဖၣ်မ့ၢ်ဂ့ၤ, သုးတၢ်ပီးတၢ်လီလၢအသီသ့ၣ်တဖၣ်မ့ၢ်ဂ့ၤ အပူၤန့ၣ် ဟးလူလီၤပာ်ဝဲ, ဒီးတကးဘၣ်အမဲာ်ညါ လၢသုးဟံၣ်ဒွဲပူၤ ဖိးပူၤသ့ၣ်တဖၣ် ခီပညီန့ၣ် လၢစခါလၢအဆံးပူၤတၢ်လီၢ်မ့ၢ်ဖိးပူၤန့ၣ် အဝဲသ့ၣ်ခးလီၤပာ်ဝဲဒၣ်ကသံၣ်လၢနနၢဘၣ်ဒီး ကဲထီၣ်တၢ်စုၣ်တၢ်ပျၢ်လၢနသံသ့န့ၣ် မၤဝဲဒၣ်စ့ၢ်ကီးန့ၣ်လီၤ. ဖဲန့ၣ် AA သုးဖိတဘျုးဂၤနၢဘၣ်တၢ်ဒီး နၢဘၣ်တၢ်စုၣ်ဒီး အဝဲသးပ့ၤနီၣ်ကွံာ်အသးအိၣ်ဝဲဒၣ်စ့ၢ်ကီးအဃိ လၢတၢ်အီၣ်တၢ်အီကျါတၢ်ထံၣ်န့ၢ်ဝဲ တၢ်စုၣ်တၢ်ပျၢ်ဒ်အံၤအိၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ် ပှၤတၢ်ပၢၢ်ဆၢဖိလၢအဖီၣ်စုကဝဲၤလၢအထီဒါသုးမီၤစိရိၤတဖၣ်တဖုဂ့ၤတဖုဂ့ၤခဲလၢာ်ဒီး မ်နသုကပလီၢ်သးဒီး တဲဝဲဒၣ်ဘၣ်ဃးလၢ သုထီၣ်မၤန့ၢ်သုးမီၤစိရိၤစခါမ့ၢ်ဝံၤအလီၢ်ခံန့ၣ် အတၢ်ပီးတၢ်လီတၢ်သူတၢ်စွဲသ့ၣ်တဖၣ်န့ၣ် မ်သုကကွၢ်လီၤတံၢ်လီၤဆဲးအီၤတက့ၢ်န့ၣ် အဝဲ AA အဝဲဟ့ၣ်ပလီၢ်အဝဲဒၣ်န့ၣ်လီၤ. ဟ့ၣ်ပလီၢ်ဝဲဒၣ် ခီပညီန့ၣ် တၢ်ခါန့ၣ်မ့ၢ်လီၤမ့ၢ်နီၤ တၢ်လၢဒုၣ်ဒါဒူၣ်န့ၣ် ပှၤတၢ်လၢပယီၤန့ၣ် အီၣ်တသ့ဘၣ်ဃးလၢမဲာ်မး ဒုၣ်ဒါန့ၣ်မ့ၢ်နီၤ. အဃိန့ၣ် စးထီၣ်ဖဲဒီးသိၣ်မှံၤသၢဖုဒုးအိၣ်ထီၣ်ဝဲဒၣ်တၢဝးခံနွံ ဒီး Three Brotherhoods လၢအဝဲဒၣ်သ့ၣ်ညါလၢကလံၤစိးတကပၤန့ၣ် ဒုးအိၣ်ထီၣ်ဝဲဒၣ်တၢဝးခံနွံ ဒုးယၤရဲၣ်ကျဲၤအံၤ တၢ်ဒုးယံၤဝဲလွံၢ်လါတီၢ်ပူၤ AA ထီၣ်မၤန့ၢ်တ့ၢ်ဝဲဒၣ်ဒီး တၢ်လီၢ်ဒ်မ့ၢ်ဒၣ် ပီတီၤ, မ့ပျါ, မၠီၣ်အူ, ကၠီၣ်တီၤ, အဝဲပနါကၠိ, မ့ၣ်ပိၣ်, တီၤပျိၤ, ယဲမ့ ဒီးဆီကီၢ်စဲၣ် ပၢလၢဝါဝ့ၢ်သ့ၣ်တဖၣ်န့ၣ် AA ထီၣ်မၤန့ၢ်တ့ၢ်ဝဲမီၤစိရိၤအစခါသ့ၣ်တဖၣ်အံၤန့ၣ်လီၤ. ဒီပုၢ်ဒီဝဲၢ် ပကလဲၤကဒီးဝဲဒၣ်တၢ်ကစီၣ်လၢအလီၢ်ခံကတၢၢ်တခါ တၢ်ကစီၣ်လၢအလီၢ်ခံကတၢၢ်တခါဒုန့ၣ် ဒ်အံၤမ့ၢ်နီၤ, ပှၤအမဲရကၤဖိတဂၤမၤတရီတပါဝဲဒၣ်ကသ့ၣ်မိၢ်တဒု တဲဝဲ တၢ်ဂ့ၢ်န့ၣ် ကဲထီၣ်သးလၢကီၢ်ကၠီၣ်တဲၣ်အပူၤ လၢတၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲလၢမဲၢ်စီးတၢ်ကစီၣ်မ့ၢ်နီၤ, လၢအဝဲဒၣ်မဲၢ်စီး news ကွဲးဝဲဒ်န့ၣ်မ့ၢ်နီၤ, ဒီးပထံၣ်ဝဲလၢရၤမတံတၢ်ကစီၣ်န့ၣ် ဟံးဒုးကဒီးဝဲတပတီၢ်အံၤစ့ၢ်ကီးလီၤ. အဃိသတးန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ကသ့ၣ်ကစၢ်တီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဝဲပှၤလၢအိၣ်လၢ USA ပှၤဂၤလဲၣ် ဒီပုၢ်ဒီဝဲၢ်ဧၢ ဒီးကွၢ်မၤယပှၤ ပှၤ USA လဲၤမၤလီၤဟီၣ်ကးသံသးယါဝဲမ့ၢ်နီၤ, တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါမး 13 သီ 2024 နံၣ် တၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဖဲန့ၣ်, ဒီးကီၢ်ကၠီၣ်တဲၣ်လၢအမ့ၢ်ဝဲဒၣ် ဖူက့ၣ်ကီၢ်ရ့ၣ်မ့ၢ်နီၤ, လၢအမ့ၢ်ဝဲဒၣ်ဖူက့ၣ်ကီၢ်ရ့ၣ် လၢကိးဒၣ်ထၢလၣ်အကီၢ်ဆၣ် လၢအမ့ၢ်ဝဲဒၣ် ပၢ်ခီၣ် အဝဲမူဘၣ်ပၢ်ခီၣ်မ့ၢ်နီၤ, အဝဲပၢ်ခီၣ်သဝီဖဲန့ၣ်န့ၣ် ပှၤကၠီၣ်တဲၣ်ဖိလၢအအိၣ်ဝဲဖဲန့ၣ်တဂၤ ဒီးတၢ်ကဲထီၣ်သးဘၣ်ဃးဒီးပှၤအမဲရကၤဖိတဂၤ ဒီးပှၤအမဲရကၤ ထံဖိကီၢ်ဖိတဂၤ လၢအနုာ်လီၤမၤတရီတပါဝဲကသ့ၣ်မိၢ်ဒၢတဒု ဖဲကသ့ၣ်ကရၢၢ်ပူၤန့ၣ်ဒီး ပှၤကသ့ၣ်ကစၢ်ဒီး ပှၤကသ့ၣ်ကစၢ် အကသ့ၣ်ကရၢၢ်အကပၤဒီး ခီပညီတၢ်လီၢ်ဖဲ အဝဲခီပညီန့ၣ် ပှၤယိၤဖိဂၤန့ၣ် အိၣ်ဝဲဒၣ်ဖဲန့ၣ်, အအိၣ်ဝဲဒၣ်ဖဲန့ၣ်လီၤန့ၣ် ဖဲအကသ့ၣ်ကရၢၢ်အကပၤန့ၣ် တဲဝဲဒၣ်မ့ၢ်နီၤ, ဖဲ တဘိတယံၤဘၣ်န့ၣ် အိၣ်ဝဲဒၣ်ဒီးတၢ်သူၣ်ထီၣ်သ့ၣ်တဖၣ်မ့ၢ်နီၤ, ခီပညီန့ၣ် အိၣ်ဒီးတၢ်သူၣ်ထီၣ်သ့ၣ်တဖၣ်န့ၣ် ပှၤအဝဲခီပညီန့ၣ်ဒီး ပှၤငါဝဲဒၣ် အဝဲဒၣ် hotel တၢးခါသဲးဖဲန့ၣ် ဒီးတဲဝဲဒၣ် ပှၤအမဲရကၤဖိတဂၤအံၤန့ၣ် အမံၤမ့ၢ်ဝဲဒၣ်လၢ Mister အဝဲ ကိးဒၣ်အမံၤလၢ Mister အဝဲဒၣ် Steven နီၤ, Mister Steven နီၤ, သနာ်က့တပာ်ဖျါန့ၢ်သုမဲာ်သၣ်ဘၣ်ဒီး ကဘၣ်ဘဲကလီၤဝါတဂၤအံၤ, ဒီးအဝဲအိၣ်ဝဲ 18 နံၣ်တဲဝဲဒၣ်မ့ၢ်နီၤ, တဂၤအံၤအဝဲဟဲနုာ်လီၤခူသူၣ်ဝဲလၢတၢ်ဘုၣ်ကသ့ၣ်ကရၢၢ်ပူၤတဲဝဲဒၣ်ဒီး ဟဲနုာ်လီၤဝဲလၢပှၤကသ့ၣ်ကရၢၢ်ပူၤဒီးတဲဝဲ အဝဲမၤတရီတပါဝဲကသ့ၣ်မိၢ်ဝါတဒု လၢအသးနံၣ်အိၣ်ဝဲဒၣ် 10 နံၣ်မ့ၢ်နီၤ, ကသ့ၣ်ဒုန့ၣ်အိၣ်နံၣ် 10 နီၤ ဖးဒိၣ်ညါ, ဒီးကသ့ၣ်မိၢ်တဒုန့ၣ် အဒၢပာ်ဝဲဒၣ်အိၣ်ဝဲဒၣ်န့ၣ် အဒၢဝဲဒၣ် အဝဲအဒၢဒုန့ၣ် ဃုာ်သးန့ၣ် အိၣ်ဝဲဒၣ်ဟ ပှဲၤလါတကွဲးဘၣ် တနၤတဲဝဲလၢကသ့ၣ်မိၢ်န့ၣ်အဒၢမ့ၢ်နီၤ, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤအမဲရကၤဖိတဂၤအံၤ လၢအမံၤဝဲ အဝဲဒၣ် Mister အဝဲဒၣ် Mister အဝဲ Steven တဂၤအံၤမ့ၢ်နီၤ, ဟဲမၤဝဲဒ်အံၤထီၣ်ဘးဝဲဒၣ်တနွံညါတဲဝဲဒၣ် ဟဲမၤဝဲဒၣ်ဒ်အံၤန့ၣ် တနွံညါလီၤတဲဝဲဒၣ်, တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးအံၤ တၢ်သ့ၣ်ညါဘၣ်က့ၤဝဲဟီဒုန့ၣ် သ့ၣ်ညါဘၣ်ဝဲဒၣ်ဒ်လဲၣ်န့ၣ် ပှၤဘုၣ်ကသ့ၣ်ကစၢ်န့ၣ်နီၤ တဲဝဲဒၣ် ဖဲအဝဲ ပာ်သူၣ်ပာ်သးဒီးလဲၤကွၢ်ဝဲဒၣ်အကသ့ၣ်အခါန့ၣ်ဒီး အတၢ်ကဲထီၣ်သးန့ၣ် တဲဝဲဒၣ် ဖဲအဝဲဒၣ်နံၤဝဲန့ၣ်ဒီး လၢမး 13 သီနံၤန့ၣ် အဝဲလဲၤကွၢ်ဝဲဒၣ်လီၤ တဲဝဲဒၣ်ကသ့ၣ်န့ၣ်ဒီး လၢခီပညီန့ၣ် ဃုာ်သးဟးထီၣ်အလီၢ်မ့ၢ်နီၤ, ပမ့ၢ်တဲလၢ အဝဲကသ့ၣ်မိၢ် အလီၢ်အကျဲန့ၣ်မ့ၢ်နီၤ, ပတကိးလၢၤဘၣ် ဖျါရၢၢ်တလၢမ့ၢ်နီၤ သုကသ့ၣ်ညါလီၤ, ဃုာ်သးဟးထီၣ်အလီၢ် ဖိသၣ်အိၣ်ဖျဲၣ်ထီၣ်အကျဲန့ၣ်မ့ၢ်နီၤ, ဖဲန့ၣ် ဒီးထံၣ်ဝဲဒၣ်လၢ အဝဲတၢ်ထံသ့ၣ်တဖၣ်ဟးထီၣ်မ့ၢ်နီၤ, တဂ့ၤတဝါဒီးအဝဲ ကွၢ်ဝဲဒၣ်တၢ်အံၤလီၤဆီဘၣ်အီၤမ့ၢ်နီၤ, ဒီးဖဲန့ၣ်ဝံၤအခါန့ၣ် အဝဲက့ၤသမံသမိးကွၢ်က့ၤဝဲဒၣ်အ CC camera လၢအဝဲထီထီၣ်ဘၣ်ဝဲဒၣ် အဝဲ security camera န့ၣ် ထီထီၣ်ဘၣ်ဝဲဒၣ်လီၤ တၢ်ဂ့ၢ်န့ၣ်ကဲထီၣ်သးလၢလါမး 11 သီန့ၣ်လံ တဲဝဲဒၣ်, စးထီၣ်ဖဲ 11 သီဝံၤအလီၢ်ခံန့ၣ် တဲဝဲဒၣ် စးထီၣ်လၢလါမး 11 သီဝံၤတကးဘၣ် လၢလါမး 9 သီတုၤလၢ 13 သီန့ၣ် တဲဝဲဒၣ် အဝဲ ပှၤအမဲရကၤဖိကီၤလၤဝါတဂၤန့ၣ် အဝဲဟဲပာ်ဝဲကသ့ၣ်မိၢ်ဝဲန့ၣ်မးမးလီၤ, ဟဲလီၤမၤတရီတပါဝဲကသ့ၣ်မိၢ်ဒုန့ၣ်မ့ၢ်နီၤ, ဟဲလီၤမၤဝဲဝံၤက့ၤယၤန့ၣ်မးမးလီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ်ဒီး အဝဲတူၢ်ဝဲတန့ၢ်ဘၣ်မ့ၢ်နီၤ, ခီပညီကဲဝဲဒၣ်တၢ်တခါလၢမၤလီၤရၢၢ်လီၤစၢၤဝဲဒၣ် အဝဲပှၤဟီၣ်ခိၣ်ဖိ လုၢ်လၢ်သကဲးပဝးတခါစ့ၢ်ကီးမ့ၢ်နီၤ, အဝဲတၢ်လဲၤမၤမံဃုာ်ဆၣ်ဖိကီၢ်ဖိဒ်န့ၣ်, အဃိသတးဒီးအဝဲတီၣ်ထီၣ်ဝဲပတံထီၣ်ဝဲတၢ်ဂ့ၢ်လၢပၢၤကီၢ်အိၣ်မ့ၢ်နီၤ, ဒီးပၢၤကီၢ်အိၣ်ဒီးလဲၤပျးဝဲဒၣ်တၢ်ဂီၤမူသ့ၣ်သ့ၣ်ကနၤဝံၤလီၤဒ်န့ၣ်, ဒီးအဝဲဃ့ဝဲဒၣ်လၢမ်ပၢၤကီၢ်ကနီၤဟးထီၣ်ဝံၤကီၤလၤဝါတဂၤလၢအချ့, ဒီးက့ၤဆှၢက့ၤအီၤလၢအထံအကီၢ်မၤဟးဂီၤက့ၤ visa, ဒီးဟံးန့ၢ်အီၤတၢ်ဂ့ၢ်တၢ်ကျိၤဘၣ်ဃးဝဲလၢတၢ်ဂ့ၢ်ဝဲအံၤအဖီခိၣ် လၢတၢ်မၤဟးမၤတၢ်ယါအံၤမ့ၢ်နီၤ. ဒီးခဲခဲအံၤဒ်န့ၣ် အဝဲပတံထီၣ်တၢ်ဂ့ၢ်ဝံၤလီၤဒ်န့ၣ်, ပသ့ၣ်ညါဝဲဒၣ်လၢဘၣ်တၢ်လဲၤဖီၣ်ဝဲဒၣ် ကီၤလၤဝါတဂၤအံၤလံမ့ၢ်နီၤ, ပှၤလၢအဘုၣ်ကသ့ၣ်တဂၤန့ၣ် အမံၤဝဲဒၣ်လၢ ကိးဒၣ်လၢ Mister Winlot မ့ၢ်နီၤ, မံၤလၢ Winlot နီၤ, Winlot ဒီးအဝဲမံၤလၢ Winlot နီၤ, ကသ့ၣ်ကစၢ်န့ၣ်ဒီး အဝဲလဲၤတီၣ်ထီၣ်ဝဲတၢ်ဂ့ၢ်အံၤ ဒီးခဲအံၤန့ၣ် အဝဲ Phuket အပၢၤကီၢ်သ့ၣ်တဖၣ်န့ၣ် လဲၤဖီၣ်ဝဲဒၣ် ပသ့ၣ်ညါဝဲဒၣ်လၢ Phuket အပၢၤကီၢ်န့ၣ် နဲၣ်လီၤဝဲဒၣ်လၢ ကီၢ်ဆၣ်ပၢၤကီၢ်လၢ Thailand အပၢၤကီၢ်သ့ၣ်တဖၣ်န့ၣ် လဲၤဖီၣ်ဝဲဒၣ်ပှၤကီၤလၤဝါဖိတဂၤအံၤလံမ့ၢ်နီၤ, လၢ Mister အမံၤလၢ Mister ဝဲဒၣ်န့ၣ် အဝဲ Steven မ့ၢ်နီၤ, ပှၤအမဲရကၤဖိတဂၤအံၤ လၢလဲၤမၤဝဲဒၣ်ယိၤကသ့ၣ်အခံမ့ၢ်နီၤ, အဃိန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ခဲဘၣ်တၢ်သမံသမိးအီၤ ဒီးတၢ်ကပတံထီၣ်ဂၤတၢ်ဂ့ၢ်အီၤဒီး တၢ်မိၣ်ဖးဒိၣ်ယလီၤမ့ၢ်နီၤ, ခီပညီလၢ အဝဲ သဘာဝထိန်းသိမ်းရေး အဝဲတိရစ္ဆာန် သဘာဝထိန်းသိမ်းရေး ဖၣ်န့ၣ်မ့ၢ်နီၤ, ပှၤလၢကွၢ်ထွဲဝဲဆၣ်ဖိကီၢ်ဖိတၢ်ကဟုကယာ်သ့ၣ်တဖၣ်န့ၣ် ကဘၣ်ဟံးထီၣ်ဖီၣ်ထီၣ်ဝဲဂ့ၢ်ဝီလၢပှၤတဂၤအံၤမ့ၢ်နီၤ, ဘၣ်ဒီးယိၤကီၢ်န့ၣ် လၢလၢယလီၤဘၣ်ဒီးနီၤ, အဃိသတးဒီး လၢယကွၢ်လီၤတၢ်ဂ့ၢ်ခိၣ်တီဆိကမိၣ်သးမ့ၢ်ပှၤကီၢ်ချၢ ပှၤ USA ဖိဒီးမ့ၢ်ဝဲဖဲလဲၣ်ခါလဲၣ်နီၤ, ဘၣ်လၢကီၤလၤဝါဒီးမ့ၢ်ဃိကွ့ၢ်နီၤ, အဃိသတးန့ၣ် တၢ်လၢကီၤလၤဝါနာ်က့ ဒီပုၢ်ဒီဝဲၢ် ပှၤရဲၣ်န့ၣ် အဘ့ၣ်ဝါနာ်က့ အသွံၣ်တဝါမ့ၢ်နီၤ ဒ်သိးသိးလီၤ. ဟီၣ်ခိၣ်ဖိတၢ်တၢ်အဂၤတၢ်အမံၤမ့ၢ်နီၤ အဝဲတၢ်ဂ့ၢ်တခါကဲထီၣ်သးထံဂုၤကီၢ်ဂၤမ့ၢ်နီၤ ဘၣ်တဘၣ်အံၤဘၣ်နီၤ အဝဲန့ၣ်မ့ၢ်ဒၣ်ဟီၣ်ခိၣ်တၢ်ကစီၣ်လီၤ တနံၤဂီၢ်တနံၤဂီၢ် ဆိကမိၣ်တၢ်လၢ အကဲထီၣ်သးယါအိၣ်ဒီဒူၣ်လီၤနီၤ လၢဟီၣ်ခိၣ်ချၢပတသ့ၣ်ညါဘၣ် အဝဲလၢကဲထီၣ်သးလၢအကဲတၢ်တချုးခံန့ၣ်ဘၣ်အိၣ်မ့ၢ်နီၤ နပျဲၢ်တဘၣ်ဒီးအိၣ်ဖဲဃိးထဲန့ၣ် မ့ၢ်ယိၤမုၣ်သ့ၣ်တအိၣ်လၢၤဘၣ် ယကနၣ်ဘၣ်နီၤနီၤ ကလဲၤကျိၣ်လဲၤစ့ လဲၤပၢၤလၢယိၤကသ့ၣ်အီၤနီၤ တၢ်သ့သ့လီၤနီၤ ဒ်လဲၣ်ဒ်လဲၣ်ဘၣ်တဘၣ်ဘၣ်န့ၣ် တၢ်ဟဲဝံၤဒီးကစၢ်လီၤနီၤ. Okay ဒီပုၢ်ဒီဝဲၢ်တဟါညါအံၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဒၣ်ထဲအံၤလီၤမ့ၢ်နီၤ ပသ့ၣ်ညါဝဲလၢ အဝဲဒၣ်တၢ်ဂ့ၢ်တၢ်ကျိၤအဂုၤအဂၤဒီးလီၤတိၢ်လီၤဆီတအိၣ်ဘၣ် ဘၣ်ယၤလၢ KNDO သုးရ့ၣ်နွံသုးဒ့ယဲၢ်တကပၤနာ်က့လၢအဝဲဒၣ် ဘျ့ဒဝဲၢ်ကီၢ်ရ့ၣ်မ့ၢ်နီၤ သုးက့လွံၢ်တကပၤန့ၣ် သဒၣ်ဝဲတနံၤညါ ဘၣ်ယၤလၢကျဲမုၢ်ခိၣ်န့ၣ် တၢ်ဒုးကဲထီၣ်တခါစ့ၢ်ကီးလီၤ. သနာ်က့အီၤဒ်န့ၣ် တၢ်ဂ့ၢ်ခါန့ၣ်န့ၣ် ယတလူၤထွဲအီၤဘိဘိဒံးဘၣ်အဃိဒီး ယတတဲထွဲလၢအဂ့ၢ်လၢၤဘၣ်. ဒီးခဲအံၤ တဲပလီၢ်ဘၣ်ဒီပုၢ်ဒီဝဲၢ်လၢ လီၤဆီဒၣ်တၢ် ဒီပုၢ်ဒီဝဲၢ်လၢအိၣ်လၢကီၢ်ပူၤသ့ၣ်တဖၣ်မ့ၢ်နီၤ မီၤစိရိၤဒီးဒ်လဲၣ်ဒ်လဲၣ်ဒီး အဝဲသ့ၣ်နာ်က့တၢ်အနံၣ်ပှဲၤအသီပှဲၤဒီး အဝဲသ့ၣ်နာ်က့ယါဝဲအံၤလီၤ. ကတီၤဘၣ်သးခိးဝဲဒၣ်လၢဝ့ၢ်ပူၤ တၢ်ဒိးစဲးမ့ၢ်ဝံၤန့ၣ် ကစးထီၣ်တပျုာ်တပျီၤဝဲလၢကဘီယူၤဒီးကလံၤသုးဒိၣ်ဒိၣ်မုၢ်မုၢ်လီၤ. လၢခိသုးဒီးဝဲတိဝဲတန့ၢ်ဘၣ် ခဲအံၤန့ၣ် အဝဲသ့ၣ်အိၣ်ဝဲလၢခးစ့ၣ်မ့ၢ်နီၤ ခီပညီအိၣ်တီၢ်လၢ အဝဲသ့ၣ်အိၣ်ဝဲလၢခးစ့ၣ်လီၤ. ခီပညီအိၣ်ခိးဝဲလၢပှၤကဘၣ်ရှဲပျီက့ၤအီၤလီၤမ့ၢ်နီၤ ဒ်သိးအဝဲသုတဘၣ်ဟးထီၣ်က့ၤလၢကညီကီၢ်စဲၣ်အဂီၢ်တဂ့ၤန့ၣ် အဝဲသ့ၣ်နာ်က့ဆီလီၤတၢ်လီၢ်တၢ်ကျဲလၢဟဲအိၣ်ထူလံၤဘၣ်ဝဲတဖၣ်န့ၣ် ကျဲမုၢ်ဆူစ့ၢ်ကီးလီၤ. အဃိတၢ်လၢပကညီဖီၣ်စုကဝဲၤတကပၤနာ်က့သ့ၣ်ဒီး ဆၢကတီၢ်ခဲအံၤဒီး တလိၣ်လၢပကဘၣ်ငဲၤငါကီးကးသးလၢၤဘၣ်. ဒီးပထံၣ်ဝဲဒၣ် ဒီပုၢ်ဒီဝဲၢ်တနီၤနီၤအါဂၤအါမံၤဒီး ဟ့ၣ်ထီၣ်ဝဲတၢ်ကတိၤတၢ်အါဂၤအါမံၤမ့ၢ်နီၤ. ခီပညီန့ၣ် ပပှၤကလုာ်တဖုဂ့ၤတဖုဂ့ၤ ဖီၣ်စုကဝဲၤတဒူၣ်ဂ့ၤတဒူၣ်ဂ့ၤမ့ၢ်နီၤ အထီၣ်မၤန့ၢ်သုးမီၤစိရိၤအတၢ်မ့ၢ်ဂ့ၤ ထီၣ်မၤန့ၢ်မ့ၢ်ဂ့ၤန့ၣ် မ့ၢ်ဒၣ်တသွံၣ်ဃီတညၣ်ဃီလီၤ. မ့တမ့ၢ်လၢ KNU ထီၣ်မၤန့ၢ်ဒီးပဘၣ်ကွၢ်, KTLA ထီၣ်မၤန့ၢ်ဒီးပဘၣ်ကွၢ်, KNLA ထီၣ်မၤန့ၢ်ဒီးပဘၣ်ကွၢ် အဘျုးတအိၣ်ဘၣ်မ့ၢ်နီၤ. အဝဲန့ၣ် အဝဲ ပမ့ၢ်က့ၤကွၢ်လၢဒီပုၢ်ဒီဝဲၢ်လၢအိၣ်လၢကီၢ်ပူၤသ့ၣ်တဖၣ်န့ၣ် အဘၣ်ဃုာ်ဂဲၤဝဲဒ်သိးသိးလၢတၢ်သ့တၢ်ဘၣ်ဒီးတၢ်လဲၤဝဲတခါဃီ, ဒီးမ့ၢ်လဲၤဝဲလၢတၢ်တီခိၣ်ရိၣ်မဲတခါဖီလာ်ဒီးတၢ်ဖျဲးတခါဖီလာ်န့ၣ် အဝဲသ့ၣ်ဟံးသကိးဝဲမံၤတဖျၢၣ်ဃီဒ်န့ၣ်အိၣ်မ့ၢ်နီၤ. အဃိတၢ်န့ၣ် အဝဲတဲပၠးဒီပုၢ်ဒီဝဲၢ်ဒ်န့ၣ် အဃိတၢ်ဒီး ခဲအံၤဒ်ဆိကမိၣ်ဒီး မီၤစိရိၤသ့ၣ်တဖၣ်ဒီးအဝဲန့ၣ် တၢ်နာ်န့ၢ်ကညီဖိတၢ်လၢပျၢၤလံၤတအိၣ်ဘၣ်မ့ၢ်နီၤ. ခိးကွၢ် ခါလၢကဟဲဒီး တုၤလၢ ကလံၤအူထီၣ်ဒီးသ့ၣ်လၢကဟိးလီၤမ့ၢ်နီၤ တယံာ်တဘၣ်ဒီး ပတလိၣ်လၢပကဘၣ်မၢန့ၢ်ဆူၣ်ဝဲ တခးလၢၤနီတဘျီ တမၤလၢၤနီတဘျီဒ်န့ၣ်ဒုး ပဘၣ်ဆိကမိၣ်ယဲနီၤ. ပအိၣ်ဒီးပကဆိကမိၣ်ဒၣ်လီၤ လၢပဝဲဒၣ်ပှၤကဘၣ်လဲလိာ်သးသမူ အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဒီး တုၤလၢတၢ်ဒုးမ့ၢ်ကဲထီၣ်တဘျီဘျီန့ၣ် ဟံၣ်ဖိဃီဖိတနီၤနီၤဘၣ်အိၣ်တ့ၢ်ကမဲ သုးဖိဆံးသးစၢ်သးဘီၣ်တဖၣ်အိၣ်န့ၣ် ပဘၣ်ကွၢ်တၢ်လၢအထီစ့ၢ်ကီးမ့ၢ် တၢ်ဒုးတဒုဒီးတဒုန့ၣ် တမ့ၢ်တၢ်လၢပလဲၤဒိတၢ်ဂီၤမူတဘျီဂီၢ်တဘျီဂီၢ်ဘၣ်မ့ၢ်နီၤ. ပကတိၤဘျ့အီၤလၢကိာ်ပူၤတသ့စ့ၢ်ကီးဘၣ်. တၢ်လၢကဘၣ်လဲသးဒီးသွံၣ်ထံဒီးဖံးညၣ်ဒီးသးသမူန့ၣ် ဘၣ်ဆိကမိၣ်မ့ၢ်နီၤ. တနီၤနီၤဒုးကလဲၤခီဖျိဝဲအိၣ် တနီၤနီၤဒုးတလဲၤခီဖျိဝဲဘၣ်အိၣ် ဒ်န့ၣ်ဒုးကအိၣ်စ့ၢ်ကီးမ့ၢ်နီၤ. တၢ်န့ၣ်မ့မ့ၢ်လၢကညီဖိဒီးအါဂၤဒီးကလဲၤခီဖျိဘၣ်ဝဲန့ၣ်လီၤ. Okay ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်လၢသုကဖံးဘၣ်သုထီဘိန့ၣ် မ့ၢ်တၢ်ဂ့ၤစၢၤဂ့ၤဘၣ်သုလီၤ. တကးဒံးဘၣ် ဒီပုၢ်ဒီဝဲၢ်သ့ၣ်တဖၣ်လၢသုတၢ်စူၢ်တၢ်နာ်လၢသုသနၢၣ်ဒၣ်ဝဲ တဂၤစုာ်စုာ်မ့ၢ်နီၤ ခီပညီန့ၣ် ခရံာ်ဖိဘၣ်သီခါအီၣ်ဃဲအီၣ်ကွၢ် မိၢ်လုၢ်ပၢ်လၢ်မ့ၢ်ဂ့ၤ လၢသုတၢ်စူၢ်တၢ်နာ်န့ၣ် မ်သုကသ့ၣ်နီၣ်စ့ၢ်ကီးသုပှၤကလုာ် လၢဒုးယၤမ့ၢ်ဂ့ၤ လၢကမျၢၢ်မ့ၢ်ဂ့ၤ လၢဟူးဂဲၤလၢတၢ်မဲာ်ညါသ့ၣ်တဖၣ် တကးဒံးဘၣ်န့ၣ် ဒ်သိးတၢ်ထံၣ်တၢ်တီကစၢ်သ့ၣ်တဖၣ်ဒီး ကမၤလၢပှဲၤဘၣ်န့ၢ်သု သုတၢ်ဃ့ထီၣ်လိၣ်အီၤသ့ၣ်တဖၣ်လၢသုတၢ်အိၣ်မူပူၤထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ.